ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ဟါလၢအဂ့ၤ. ကဲ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ. တနံၤညါအံၤန့ၣ် လါမၢ်ၡးထီၣ်ဝဲဒၣ် 18 သီနီၤ, 2024 နီၤ. ဒီးခဲအံၤန့ၣ် ယအိၣ်ဝဲဒၣ်ဒီးတၢ်ကစီၣ်လၢအရ့ဒိၣ် တၢ်ကစီၣ်လၢအမုာ် လီၤဆီဒၣ်တၢ်ပှၤလၢအိၣ်လၢ Minnesota သ့ၣ်တဖၣ်နီၤ. အဃိသတးန့ၣ် ဒီပုၢ်ဝဲၢ်မ့ၢ်အိၣ်လၢ Minnesota န့ၣ် ဝံသးစူၤ share ဝဲဒၣ် video ဝဲအံၤ ဒ်သိးပှၤလၢအကြၢးနၢ်ဟူသ့ၣ်တဖၣ်ကနၢ်ဟူဘၣ်ဝဲဒၣ် ဒီးအဝဲန့ၣ် ကဘၣ်ဘျုးဘၣ်စ့ၢ်ကီးဝဲဒၣ်လၢ program ဝဲအံၤနီၤ. ဒီးပဟဲအိၣ်ဝဲဒၣ်လၢအမဲရကၤဝဲအံၤန့ၣ် ပှၤအဲၣ်ဒိးပှ့ၤဟံၣ်ပှ့ၤဃီကိးဂၤဒဲးလီၤမ့ၢ်ဧါ. တၢ်ပှ့ၤဟံၣ်ပှ့ၤဃီန့ၣ် မ့ၢ်ဝဲဒၣ်တၢ်ပနီၣ်တခါလၢ အဝဲန့ၣ် စီၣ်စဲးမ့ၢ်နီၤ, ဒ်သိးအဝဲန့ၣ် ပမၤန့ၢ်တၢ်ပလဲၤထီၣ်လဲၤထီကၢ်န့ၣ်မ့ၢ်နီၤ လၢကီၢ်အမဲရကၤဝဲအံၤ. အဃိသတးန့ၣ် ပမ့ၢ်ဟါန့ၣ် ပှၤသံကွၢ် နပှ့ၤဟံၣ်ဝံၤလံဧါ, နပှ့ၤဟံၣ်ဝံၤလံဧါ, နဟံၣ်န့ၣ်နပှ့ၤဘၣ်ဆံးအါလဲၣ်, ဒီးခါပှဲၤဖျၢၣ်လဲၣ်မ့ၢ်ဧါနီၤ. ခီဖျိလၢအဝဲန့ၣ်မ့ၢ်ဝဲဒၣ်ပဝဲကိးဂၤဒဲးတၢ်မံမီၢ်နီၤ, ပအိၣ်လၢဒဲကဝီၤခါန့ၣ် ပဟံၣ်ဃီလၢအဂဲၢ်ကျၢၤန့ၣ် တအိၣ်ဝဲဒၣ်ဘၣ်. ဒီးပဟဲတုၤလၢအမဲရကၤအခါန့ၣ် ပဘၣ်ငါအိၣ်ဝဲဒၣ် apartment သ့ၣ်တဖၣ်, ပဘၣ်ဟ့ၣ်ဝဲဒၣ်အပှ့ၤကလံၤဒိၣ်, တၢ်မ့ၢ်ဟးဂူာ်ဟးဂီၤန့ၣ် နကိးပှၤတဟဲဘှီန့ၢ်နၤဘၣ်. တနံၤတနံၤန့ၣ် apartment သ့ၣ်တဖၣ်န့ၣ် အပှ့ၤထီၣ်တကးဒံးဘၣ် apartment တနီၤန့ၣ် apartment ကစၢ်ဒၣ်ဝဲန့ၣ် တကတဲာ်ကတီၤဝဲဒၣ်ဘၣ်အဃိနီၤ, ယုၢ်ထီၣ်အဆီလီထီၣ်အဃီၤထီၣ်အတၢ်ဘၣ်အၢဘၣ်သီမ့ၢ်ဧါနီၤ. အဃိန့ၣ် ပှၤဟဲအိၣ်လၢအမဲရကၤန့ၣ် ပှၤအဲၣ်ဒိးပှ့ၤဟံၣ်ပှ့ၤဃီ ကဲထီၣ်ပှၤအိၣ်ဒီးဟံၣ်ဃီန့ၣ် မ့ၢ်ဝဲဒၣ်တၢ်မံမီၢ်တခါမ့ၢ်နီၤ. အဃိသတးန့ၣ် ခဲခဲအံၤန့ၣ် ယအဲၣ်ဒိး share ဝဲဒၣ်သု တၢ်ဂ့ၢ်တၢ်ကျိၤဝဲအံၤ ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအနီၢ်ကီၢ်လီၤ. သုမ့ၢ်လဲၤကွၢ်ဝဲဒၣ်လၢ အဝဲန့ၣ် First Generation Home Buyer page နီၤ, ယက share န့ၢ်ဝဲဒၣ်နၤအ link မ့ၢ်နီၤ, First Generation Okay နီၤ. Okay နီၤ. ဒီးယက share န့ၢ်ဝဲဒၣ်သုအ link လၢယ page ပူၤဒၣ်ဝဲနီၤ လၢခံန့ၣ်. ဒီးအဆိကတၢၢ်ခဲအံၤန့ၣ်နီၤ, တၢ်လၢအရ့ဒိၣ်ကတၢၢ်တမံၤလၢပကပှ့ၤဝဲဒၣ်ဟံၣ်န့ၣ် မ့ၢ်ဝဲဒၣ်မနုၤလဲၣ်, down payment မ့ၢ်ဧါနီၤ. Down payment န့ၣ် ကဲမနုၤလဲၣ် ဒီပုၢ်ဝဲၢ်နီၤ, ပှၤလၢအပှ့ၤဘူးဟံၣ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လီၤမ့ၢ်ဧါနီၤ. အဃိန့ၣ် ပမ့ၢ်ပှ့ၤဝဲဒၣ်ဟံၣ်န့ၣ်နီၤ, ပမ့ၢ်ဟံၣ်လိာ်ဝဲဒၣ်စ့လၢအမ့ၢ်ဝဲဒၣ် USDA နီၤ, လၢအမ့ၢ်ဝဲဒၣ် ပဒိၣ်အစ့ဟံၣ်လိာ်တခါန့ၣ် ပတလိၣ်ဟ့ၣ်ဝဲဒၣ် down payment ဘၣ်န့ၣ် အိၣ်ဝဲဒၣ်. ဘၣ်ဆၣ်ဒီးနဘၣ်သ့ၣ်ညါဝဲဒၣ် loan တခါန့ၣ် အိၣ်ဝဲဒၣ်ဒီး insurance ဘျီဒ်န့ၣ် အအ့ၣ်န့ၣ် ဒိၣ်စ့ၢ်ကီးဝဲဒၣ်. ဘၣ်ဆၣ်ဒီးနီၤ နမ့ၢ်ပှ့ၤဝဲဒၣ်ဟံၣ်လၢ loan တနီၤနီၤန့ၣ်နီၤ နကဘၣ်ဟ့ၣ်လီၤဝဲဒၣ် down payment ဒ်သိးအမျးကယၤ 10 ဧါ, ဃိးမျးကယၤဒ်န့ၣ်အိၣ်မ့ၢ်ဧါနီၤ. စံးတၢ်န့ၣ် နကဘၣ်ဟ့ၣ်လီၤဆိဝဲဒၣ်စ့ တဖုတဝးလၢဟံၣ်ဝဲန့ၣ် အလုၢ်အပှ့ၤဖီခိၣ်မ့ၢ်နီၤ. အဃိသတးန့ၣ် အါစုအါဘျီန့ၣ် တၢ်လၢပကပှ့ၤဟံၣ်န့ၣ် တၢ်ကီတၢ်ခဲအိၣ်ဒီးပှၤတမံၤလၢ ပစ့လၢပပာ်ကီၤဃာ်ဝဲဒၣ်လၢ down payment အဂီၢ်န့ၣ် တအိၣ်ဘၣ်နီၤ. အဃိသတးန့ၣ် ပကဘၣ်မၤတၢ်ဒီး ပကဘၣ်စူးဃာ်စဲအီၤတဘျီတခီၣ်န့ၣ် တံာ်တာ်ဝဲဒၣ်နံၣ်ယံာ်ထီၣ်မ့ၢ်ဧါနီၤ. အဃိသတးန့ၣ် ခဲခဲအံၤတဝဲန့ၣ် ဒီပုၢ်ဝဲၢ်လၢ Minnesota ဖဲအံၤန့ၣ် ပဒိၣ်ဒၣ်ဝဲန့ၣ် လၢကမၤစၢၤဝဲဒၣ် ပှၤလၢအကဲဒၣ် first generation home buyer နီၤ. စံးတၢ်န့ၣ် သုမ့ၢ်ဒၣ်ပှၤအဆိကတၢၢ်တစိၤ လၢကပှ့ၤဝဲဒၣ်ဟံၣ်န့ၣ်နီၤ, ပဒိၣ်မၤစၢၤဝဲဒၣ် down payment န့ၣ်လီၤနီၤ. Down payment assistance fund နီၤ, အဝဲန့ၣ်ကမၤစၢၤဝဲဒၣ် down payment, ဒီး down payment တခါန့ၣ် အဝဲကမၤစၢၤဝဲဒၣ်တုၤလၢ နဟံၣ်ဝဲန့ၣ်နီၤ, ဟံၣ်လၢနကပှ့ၤဝဲန့ၣ် အလုၢ်အပှ့ၤန့ၣ် 10 မျးကယၤနီၤ, 10 မျးကယၤ ဘျီဒ်န့ၣ် down payment လၢပဒိၣ်မၤစၢၤနၤဝဲန့ၣ် တမ့ၢ်ဝဲဒၣ် free ဘၣ်, ဘၣ်ဆၣ်ဒီး နတဘၣ်ဟ့ၣ်ဝဲဒၣ်အအ့ၣ်ဘၣ်နီၤ, မ့ၢ်ဝဲဒၣ်တၢ်ဂ့ၤဖးဒိၣ်ညါတခါ. ဘၣ်မနုၤဃိလဲၣ် Minnesota မ့ၢ်ဘၣ်, အမဲရကၤဝဲအံၤန့ၣ် ပပှ့ၤတၢ်တမံၤတမံၤန့ၣ်နီၤ, ပဒ့ၣ်ပကမၣ်သ့ၣ်တဖၣ်အိၣ်ဒီးယုၢ်ဒီပျ့ၤန့ၣ် ခီဖျိလၢ စ့သ့ၣ်တဖၣ်လၢပဟံၣ်လိာ်န့ၣ် အအ့ၣ်သ့ၣ်တဖၣ်န့ၣ် ဒိၣ်ဝဲဒၣ်နီၤ, ပကဘၣ်ဟ့ၣ်က့ၤဝဲဒၣ် စ့မိၢ်ပှၢ် မ့ၢ်ဝံၤန့ၣ် စ့အဖိမ့ၢ်ဧါနီၤ, စ့မိၢ်ပှၢ်န့ၣ် တၢ်ကိးလၢ principal, ဒီးစ့အအ့ၣ်မ့ၢ်ဂ့ၤ စ့အဖိမ့ၢ်ဂ့ၤန့ၣ် တၢ်ကိးဝဲဒၣ်လၢ interest မ့ၢ်ဧါနီၤ. အဃိသတးန့ၣ် နမ့ၢ်ပှ့ၤဝဲဒၣ်ဟံၣ်အဆိကတၢၢ်တဘျီန့ၣ် ပဒိၣ်ကမၤစၢၤဝဲဒၣ်နၤလၢ စ့လၢ down payment အဂီၢ်န့ၣ် နဟံၣ်အလုၢ်အပှ့ၤတဝဲန့ၣ် 10% နီၤ, အမျးကယၤ 10, ဒီးစ့ဝဲန့ၣ်န့ၣ်နီၤ တၢ်တမံၤန့ၣ် အအ့ၣ်တအိၣ်ဘၣ်, ခံမံၤတမံၤန့ၣ် အနံၣ် 10 အတီၢ်ပူၤ နလီၤဝဲဒၣ်မ့ၢ်တတူၢ်ဘၣ်န့ၣ် ပဒိၣ်တဝဲန့ၣ် ကပျၢ်ပျဲကွံာ်ဝဲဒၣ်လီၤ. စံးတၢ်န့ၣ် ပျၢ်ကွံာ်ဝဲဒၣ် နဒ့ၣ်ကမၣ်ဝဲန့ၣ်လီၤ. နတဘၣ်ဟ့ၣ်လၢၤဝဲဒၣ်ဘၣ်နီၤ. ဒီးဖ ဖဲဖဲအံၤန့ၣ် program ဝဲအံၤန့ၣ် ကစးထီၣ်ဝဲဒၣ်ဆံးအံၤလဲၣ်နီၤ, စးထီၣ်ဝဲဒၣ်လၢ 2024 နံၣ်ထီၣ်ဝဲအံၤပူၤနီၤ, စးထီၣ်ဝဲဒၣ်လံ. အဃိန့ၣ် သုဝဲသ့ၣ်တဖၣ်လၢ တပှ့ၤဘူးဟံၣ်နီတဘျီဒံးဘၣ်, အဲၣ်ဒိးပှ့ၤဟံၣ်လီၤနီၤ, ဒီးစ့တအိၣ်သ့ၣ်တဖၣ်န့ၣ် this is good news နီၤ. ဘၣ်မနုၤဃိလဲၣ်, နကပှ့ၤဟံၣ် down payment အဂီၢ်န့ၣ်နီၤ, နကဘၣ်စူးက့ၤ ပာ်ကဲစၢၤနကပှ့ၤဝဲဒၣ်ဟံၣ်တဖျၢၣ်န့ၣ် သၢကလီၢ်မ့ၢ်ဧါ, အစှၤကတၢၢ်န့ၣ် လၢ Minnesota ဖဲအံၤနီၤ, အဝဲန့ၣ် 10% of သၢကလီၢ်နီၤ, ခုဆယ်ရာထောင်သောင်းသိန်း, okay. ကဲ, 10% of 300,000 နီၤ, အဝဲန့ၣ် သၢကလီၢ်အမျးကယၤတဆံန့ၣ်မ့ၢ်ဒၣ် သၢကလးမ့ၢ်ဧါနီၤ. အဃိသတးန့ၣ် တဘျီတခီၣ်န့ၣ် စ့သၢကလးန့ၣ် နကစူးန့ၣ်တညီဘၣ်နီၤ, မ့တမ့ၢ်လၢအဝဲန့ၣ် နကျဲထဲန့ၣ် တနံၤတကလးဒ်နီၤ, အဲၣ်ဒိးစံးတၢ်န့ၣ်နီၤ, အဝဲကကဲထီၣ်ဝဲဒၣ် အဝဲန့ၣ်တၢ်မၤစၢၤလၢနကပှ့ၤဟံၣ်, အဃိန့ၣ် ပှၤလၢအဲၣ်ဒိးပှ့ၤဟံၣ်သ့ၣ်တဖၣ်န့ၣ် စ့လၢနစူးပာ်လၢ down payment အဂီၢ် သၢကလးမ့ၢ်တအိၣ်ဒၣ်လဲာ်န့ၣ်နီၤ, နစးထီၣ်ပှ့ၤဝဲဒၣ်သ့နီၤ, ခီဖျိလၢ Minnesota ပဒိၣ်တဝဲန့ၣ် ကမၤစၢၤဝဲဒၣ် နဟံၣ်လိာ်ဝဲဒၣ်စ့လီၤဆီဆီတခါလၢ down payment အဂီၢ်သဲသဲလီၤ, ဒီးနတဘၣ်ဟ့ၣ်က့ၤဝဲဒၣ်အအ့ၣ်နီတဆိတဘှဲဘၣ်, တကးဒံးဘၣ်နီၤ, ဟံၣ်ဝဲန့ၣ်နအိၣ်ဝဲဒၣ်နံၣ် 10 တီၢ်ပူၤ နလီၤက့ၤဝဲဒၣ်န down payment ဝဲနံၣ် 10 တီၢ်ပူၤဒီး နလီၤမ့ၢ်တန့ၢ်ဘၣ်န့ၣ် ပှၤပျၢ်ပျဲကွံာ်နၤလီၤနီၤ, တဃ့လၢၤနၤဘၣ်နီၤ, အဝဲတဲဒၣ်ဒ်သိးပျၢ်ကွံာ်န့ၢ်နၤလီၤနီၤ. အဃိသတးန့ၣ် how it work နီၤ, အဝဲန့ၣ် မၤတၢ်ဒ်လဲၣ်နီၤ. အဃိသတးန့ၣ် စးထီၣ်ဝဲဒၣ်လၢ May 2023 န့ၣ် State of Minnesota နီၤ, Minnesota တဝဲန့ၣ်နီၤ, ဒုးအိၣ်ထီၣ်ဝဲဒၣ် forgivable နီၤ, forgivable စံးတၢ်န့ၣ် နစ့အ့ၣ်ဝဲ, နစ့အ့ၣ်တမ့ၢ်ဘၣ်, စ့လၢနဟံၣ်လိာ်ဝဲန့ၣ် နလီၤမ့ၢ်တန့ၢ်န့ၣ် အနံၣ် 10 တီၢ်ပူၤ နလီၤမ့ၢ်တတူၢ်ဘၣ်န့ၣ် ပှၤတဃ့လၢၤနၤဘၣ်နီၤ. First generation စံးတၢ်န့ၣ် ပှၤလၢအပှ့ၤဟံၣ်အဆိကတၢၢ်တဘျီ, နာ်က့သ့ၣ်အဒိအပူၤကွံာ်နီၤ, နပှ့ၤဟံၣ်ဝံၤတဘျီလံ ဘၣ်ဆၣ်ဒီးခီဖျိလၢ foreclosure နီၤ, နလီၤတန့ၢ်ဘၣ်ဒီးပှၤသံက့ၤကန့ၣ် မ့ၢ်အိၣ်ဝဲဒၣ် 3 နံၣ်ဝံၤအလီၢ်ခံဘီဒ်န့ၣ် နပှ့ၤဟံၣ်အီၤန့ၣ် နလဲၤမၤန့ၢ်ဝဲဒၣ် စ့တခါအံၤသ့စ့ၢ်ကီးလီၤနီၤ. အဝဲန့ၣ်တမံၤနီၤ. အဃိသတးန့ၣ် first generation home buyer သ့ၣ်တဖၣ်န့ၣ် ပဒိၣ်ကမၤစၢၤဝဲဒၣ် down payment assistance နီၤ, ပဒိၣ်အဲၣ်ဒိးဝဲဒၣ်လၢပှၤပှ့ၤဟံၣ်ပှ့ၤဃီကန့ၢ်မ့ၢ်နီၤ. ဘျီဒ်န့ၣ် စ့ဝဲအံၤန့ၣ်နီၤ အမၤစၢၤဒၣ်တုၤလၢ သၢကလးခံမၢထဲန့ၣ်ညါနီၤ. သၢကလးခံမၢန့ၣ် တမ့ၢ်တၢ်စှၤဘၣ်နီၤ. နကလဲၤဟံးလိာ်စ့လၢ bank လၢ personal loan န့ၣ် ပှၤဟ့ၣ်နၤအါကတၢၢ်န့ၣ် တကလးလီၤနီၤ. အဃိသတးန့ၣ်နီၤ သၢကလးခံမၢထဲန့ၣ်ညါလၢ down payment အဂီၢ်လီၤမ့ၢ်နီၤ. အဃိသတးန့ၣ် နဟံးလိာ်ဝဲဒၣ်စ့ကအံၤ ကဲနကပှ့ၤဟံၣ်တဖျၢၣ်လီၤနီၤ, စ့တအိၣ်နီတဆိတဘှဲဘၣ်, တလိၣ်ဘၣ်နီၤ, နတၢ်ဟဲနုာ်အိၣ်လီၤနီၤ. လဲၤဟံးလိာ်န့ၢ်ဝဲဒၣ် down payment တခါအံၤ သၢကလးဘျဲၣ်ဧါနီၤ. ကွၢ်လၢနဟံၣ်အလုၢ်အပှ့ၤ နဟံၣ်န့ၣ် မ့မ့ၢ်ခံကလီၢ်ပှဲၤကလးပှဲၤကလးမ့ၢ်ဂ့ၤ, သၢကလီၢ်မ့ၢ်ဂ့ၤ, အဝဲန့ၣ် သၢကလီၢ်ဘျဲၣ်မ့ၢ်ဂ့ၤ, ဘၣ်န့ၣ်န့ၣ် ကွၢ်ဝဲဒၣ်လၢနဟံၣ်အလုၢ်အပှ့ၤဖီခိၣ်ဒီး ကမၤစၢၤဒၣ်နၤ 10%. ဘျီဒ်န့ၣ် နကဟံးလိာ်ဝဲဒၣ်လၢ mortgage နီၤ, လၢဟံၣ်အလုၢ်အပှ့ၤဂၤဒီးလီၤဆီဆီတခါတဝဲနီၤ. အဃိသတးန့ၣ်နီၤ အဝဲကမၤစၢၤဝဲဒၣ်ဒ်န့ၣ်, ဒီး စ့တခါအံၤန့ၣ် zero interest နတဘၣ်ဟ့ၣ်က့ၤဝဲဒၣ်အအ့ၣ်ဘၣ်. ဒ်န့ၣ်အသိးန့ၣ်နီၤ နပှ့ၤဝဲဒၣ်ဟံၣ်ဒ်သိးအမ့ၢ်ဝဲဒၣ် single family home မ့ၢ်ဂ့ၤ, နပှ့ၤဝဲဒၣ်ဟံၣ်လၢ townhomes မ့ၢ်ဂ့ၤ, နပှ့ၤဝဲဒၣ် condominiums မ့ၢ်ဂ့ၤ, နပှ့ၤဝဲဒၣ်ဒ်သိး manufactured homes လၢအိၣ်ဒီး title စံးတၢ်န့ၣ် ပှၤကတ့ထီၣ်န့ၢ်နၤလီၤ, ဘၣ်လဲၤဟ့ၣ်လီၤဆိမံၤသၣ်ကန့ၣ် စးမ့ၢ်အိၣ်တခါယၤ, ကန့ၣ်မ့ၢ်ဂ့ၤသ့ၣ်န့ၣ် အဝဲသ့ၣ်မၤစၢၤစ့ၢ်ကီးဝဲဒၣ်လီၤနီၤ. ဒီးမတၤသ့ၣ်တဖၣ်လၢဟံးလိာ်ဝဲဒၣ်စ့ဝဲအံၤန့ၣ်လဲၣ်နီၤ, first generation နီၤ, စံးတၢ်န့ၣ် ပှၤလၢအပှ့ၤဟံၣ်အဆိကတၢၢ်တစိၤတဝဲနီၤ, ဒ်သိးပဝဲလၢအိၣ်ဟဲလၢဒဲကဝီၤ ဟံၣ်တအိၣ်ဃီတအိၣ်ဘူးနီတဘျီဘၣ်န့ၣ် ပတဲသ့လီၤလၢအမဲရကၤပူၤ ဟံၣ်တအိၣ်ဃီတအိၣ်ဘူးနီတဘျီဘၣ်န့ၣ် နပှ့ၤဝဲဒၣ် နကဟံးလိာ်ဝဲဒၣ်စ့ဝဲအံၤန့ၣ်သ့, မ့ၢ်ဝံၤန့ၣ်နီၤ ပှၤလၢအပှ့ၤဘူးဟံၣ်နီၤ, ဘၣ်ဆၣ်ဒီးအဟံၣ်အဃီတဝဲန့ၣ် ဘၣ်တၢ်သံကွံာ်ဝဲဒၣ်နီၤ, လၢလီၤဝဲတန့ၢ်ဘၣ်, ဒီးအဟံၣ်တအိၣ်လၢၤဘၣ်န့ၣ် 3 နံၣ်နီၤ, အဒိယၤယပှ့ၤဘူးဟံၣ်လံမ့ၢ်ဧါ, ဒီးယဟံၣ်အိၣ်, ဘၣ်ဆၣ်ဒီးအဒိလီၤမ့ၢ်နီၤ, ယဆါကွံာ်ယဟံၣ်ဝံၤလံ 2 နံၣ် 3 နံၣ်ဘၣ် ယဟံၣ်မ့ၢ်တအိၣ်ဘၣ်, ယဟံၣ်မ့ၢ်တအိၣ်ဘၣ် 2 နံၣ် 3 နံၣ်န့ၣ် ယလဲၤဟံးလိာ်ဝဲဒၣ်စ့တခါအံၤန့ၣ်နီၤ, ဘၣ်ဆၣ်ဒီး အဝဲန့ၣ် ယဟံၣ်အိၣ်ဒံးနီၤ, ယတအိၣ်လၢယဟံၣ်ဘၣ်နာ်က့ ယဟံၣ်အိၣ်ဒံးကန့ၣ်အီၤဒ်န့ၣ် ယမ့ၢ်ကပှ့ၤဟံၣ်အီၤ ယလဲၤဟံးလိာ်တန့ၢ်ဘၣ်နီၤ, ခီဖျိလၢယဟံၣ်အိၣ်ဒံးနီၤ, ဒီးနတၢ်ဟဲနုာ်န့ၣ် ကဘၣ်မ့ၢ်ဝဲဒၣ် တကလီၢ် 246,000 200 စ့အဖီလာ်နီၤ. အဃိသတးန့ၣ် နတၢ်ဟဲနုာ်မ့ၢ်အါတလၢအီၤဒ်န့ၣ် တန့ၢ်ဘၣ်. ခီဖျိလၢပဒိၣ်အဲၣ်ဒိးမၤစၢၤဝဲဒၣ်ပှၤလၢ အတၢ်ဟဲနုာ်စှၤမ့ၢ်ဧါနီၤ, ဒ်သိးကစိာ်ကဖီထီၣ်ဝဲဒၣ်နီၤ, ပှၤလၢအတၢ်ဟဲနုာ်စှၤသ့ၣ်ပှ့ၤဟံးကန့ၢ်စ့ၢ်ကီးနီၤ. အဃိန့ၣ် နတၢ်ဟဲနုာ်မ့ၢ်အိၣ်ဝဲဒၣ်လၢ 124200 ဖဲန့ၣ်န့ၣ်နီၤ, နပှ့ၤဝဲဒၣ်န့ၣ်နီၤ, တၢ်လီၢ်တၢ်ကျဲလၢနပှ့ၤဟံးန့ၢ်နီၤ, နအိၣ်ဝဲဒၣ်လၢ Twin City Metro ဖဲန့ၣ်မ့ၢ်ဂ့ၤနီၤ, ဘျီဒ်န့ၣ် ကယဲၢ် Minnesota County ခဲလၢာ်လီၤနီၤ. နအိၣ်လၢ Minnesota လၢ Marshall ဧါ, နအိၣ်လၢ Willmar ဧါ, နအိၣ်လၢ Worthington ဧါ, နအိၣ်လၢအဝဲန့ၣ် Abilene ဧါ, နအိၣ်ဝဲဒၣ်လၢ Austin ဧါ, နအိၣ်ဝဲဒၣ်လၢအဝဲန့ၣ် Wendell ဧါ, နအိၣ်လၢ Saint Paul ဧါ, နအိၣ်လၢ Minneapolis, နအိၣ်လၢအဝဲန့ၣ် Red Wing ဧါ, anywhere in Minnesota နီၤ, တၢ်လီၢ်ဖဲလဲၣ်တီဝ့ၢ်ဖဲလဲၣ်ဖျၢၣ်လဲၣ် နမ့ၢ်အိၣ်လၢ Minnesota ပူၤန့ၣ် loan တခါအံၤန့ၣ် နဟံးန့ၢ်ဝဲဒၣ်န့ၣ်လီၤနီၤ. အဝဲန့ၣ် အဃိန့ၣ် အဝဲ recommend ဝဲဒၣ်နီၤ ပှၤကိးဂၤဒဲးနီၤ, ဒီးပှၤလၢအကအဲၣ်ဒိးလဲၤမၤန့ၢ်ဝဲဒၣ် စ့တခါအံၤန့ၣ် ကဘၣ်ထီၣ်ဝဲဒၣ် home buyer class နီၤ, နကဘၣ်ထီၣ်ဆိဝဲဒၣ်တၢ်မၤလိနီၤ. အဃိသတးန့ၣ် တၢ်ကတၢၢ်န့ၣ် န sign up ဝဲဒၣ် home buyer education class သ့နီၤ, လၢနလီၢ်တၢ်လီၢ်တၢ်ကျဲလၢနအိၣ်တဝဲန့ၣ် ပှၤဟ့ၣ်ဝဲဒၣ်အိၣ်အသိး လၢ online ပူၤန့ၣ် အိၣ်စ့ၢ်ကီးဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်နီၤ လၢယနုာ်လီၤအိၣ်ဖှိၣ်ဝဲဒၣ်လၢပဒိၣ်အပှၤမၤတၢ်ဖိအိၣ်ဖှိၣ်အကျါန့ၣ် အတဲဝဲဒၣ်လၢ စ့တခါအံၤန့ၣ်အိၣ် ဘၣ်ဆၣ်ဒီးတၢ်လၢစ့အိၣ်စံးတၢ်န့ၣ် တမ့ၢ်အိၣ်လၢ အိၣ်လူၤအိၣ်ကပၤလၢနသူတလၢာ်တစ့တမ့ၢ်ဘၣ်နီၤ. အဃိသတးန့ၣ် စ့ဝဲအံၤန့ၣ် ကအိၣ်ဝဲဒၣ်လၢပှၤဂၤ 3000 ထဲန့ၣ်အဂီၢ်လီၤနီၤ. ပှၤဂၤ 3000 စံးတၢ်န့ၣ် applicant 3000 လီၤနီၤ. အဃိသတးန့ၣ် ဒီပုၢ်ဝဲၢ်ပှၤကညီဖိသ့ၣ် ဟံးန့ၢ်တၢ်ခွဲးတၢ်ယာ်ဝဲအံၤ, သုမ့ၢ်အဲၣ်ဒိးပှ့ၤဟံၣ်ပှ့ၤဃီ, ဒီးသု down payment တအိၣ်ဘၣ်မ့ၢ်ဂ့ၤ, သုမ့ၢ်အဲၣ်ဒိးစူးဃာ်ဝဲဒၣ်သုကစၢ်ကျိာ်စ့မ့ၢ်ဂ့ၤဒီး သုဟံးလိာ်ဝဲဒၣ်ပဒိၣ်စ့ဝဲအံၤသ့. ဘၣ်မနုၤဃိလဲၣ် နစ့မ့ၢ်အိၣ် 30000 ဒၣ်လဲာ် တလိၣ်နသူဘၣ်, တလိၣ်နဟ့ၣ်လီၤ down payment ဘၣ်, နမ့မ့ၢ် first generation န့ၣ် သူလၢပဒိၣ်အစ့တခါအံၤ, ဘၣ်မနုၤဃိလဲၣ် နကစၢ်စ့န့ၣ်ပာ်လၢနစုပူၤ, သူလၢပှၤစ့တခါအံၤ, ဘၣ်မနုၤဃိလဲၣ် နတဘၣ်ဟ့ၣ်အအ့ၣ်စ့ၢ်ကီးဘၣ်မ့ၢ်ဧါနီၤ. အဃိန့ၣ် နဟံးဆိဝဲဒၣ်လၢအဝဲသ့ၣ်အစ့လၢနတဘၣ်ဟ့ၣ်အအ့ၣ်ဘၣ်နီၤ, မ့ၢ်ဒၣ်အဝဲန့ၣ် တၢ်မၤစၢၤနၤပတီၢ်ကန့ၣ်ဘီဒ်န့ၣ် အနံၣ် 10 မ့ၢ်ပှဲၤအီၤ နလီၤမ့ၢ်တန့ၢ်ဘၣ်ဒ်န့ၣ် forgiven နီၤ, စံးတၢ်န့ၣ် စ့ဝဲန့ၣ် ပှၤတမၢနဟ့ၣ်က့ၤလၢၤဘၣ်နီၤ, ကန့ၣ်. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါသုနီၤ, သုသံကွၢ်ဝဲဒၣ် realtor နီၤ, ဒ်သိးပွဲစားလၢအဆါဟံၣ်သ့ၣ်မ့ၢ်ဂ့ၤ, အဝဲသ့ၣ်ကြၢးသ့ၣ်ညါဝဲစ့ၢ်ကီးဒီး ကမၤစၢၤဝဲဒၣ်သုကသ့လီၤ လၢသုက လျှောက် ထီၣ်ဝဲဒၣ် loan တခါအံၤမ့ၢ်နီၤ. အဃိန့ၣ် ယသ့ၣ်ညါဝဲဒၣ် ယ client လၢကယဲၢ်မုၣ်တဂၤခံဂၤလၢအဲၣ်ဒိးပှ့ၤဝဲဒၣ်ဟံၣ်နီၤ, ဘျီဒ်န့ၣ် အစ့တအိၣ်ဘၣ် ဘၣ်ဆူဝဲတံာ်တာ်ဖးယံာ်ညါအဃိသတးန့ၣ် this is good မ့ၢ်ဧါနီၤ, အဝဲန့ၣ် ပှၤလၢအဲၣ်ဒိးပှ့ၤဟံၣ်ပှ့ၤဃီဒီးဆူပာ်စ့တအိၣ်ဒံးဘၣ်န့ၣ်နီၤ, အဝဲန့ၣ်ဂ့ၤလီၤနီၤ. How about Texas နီၤ? Texas ဒီး ယတသ့ၣ်ညါဘၣ်, ဘၣ်မနုၤဃိလဲၣ် တၢ်ယအိၣ်လၢ Minnesota ဆိုတော့ အဝဲန့ၣ် ကီၢ်စဲၣ်ပဒိၣ်တဘ့ၣ်တဘ့ၣ်န့ၣ် အဝဲသ့ၣ်ဟ့ၣ်ဝဲဒၣ်တၢ်မၤစၢၤန့ၣ် တဒ်သိးဘၣ်နီၤ. ဒ်သိး Texas အီၤဒ်န့ၣ် မ့ၢ်ဝဲဒၣ် Republican state မ့ၢ်ဧါနီၤ, တၢ်မၤစၢၤသ့ၣ်တဖၣ်သ့ၣ်န့ၣ် ကစှၤဝဲဒၣ် ခီဖျိလၢသုပဒိၣ်တဝဲန့ၣ် ဟံးန့ၢ်ဝဲဒၣ်တၢ်ခိတၢ်သွဲစှၤစ့ၢ်ကီးဝဲဒၣ်နီၤ, ပဒိၣ်ထဲတၢ်ခိတၢ်သွဲစှၤစ့ၢ်ကီးဝဲဒၣ်. မ့မ့ၢ်လၢ Minnesota န့ၣ် တၢ်ခိတၢ်သွဲအါနီၤ, ပဟ့ၣ်တၢ်ခိတၢ်သွဲခံခါ, ပဟ့ၣ်လၢ federal တခါ, ပဟ့ၣ်ဝဲဒၣ်လၢ Minnesota state တခါနီၤ, ခီဖျိလၢပဒိၣ် tax ပှၤအါဒီး တၢ်မၤစၢၤအါနီၤ, ပဒိၣ်ဟံးပစ့အီၤလၢမၤစၢၤလၢပှၤစ့တအိၣ် မၤတဘၣ်က့ဘၣ်နီၤ, အဃိသတးန့ၣ်နီၤ အဝဲန့ၣ် တလိၣ်ဘၣ်နီၤ, ပပာ်ဝဲဒၣ်လၢမၤစၢၤပှၤလီၤဒ့လီၤတီၤလီၤမ့ၢ်ဧါနီၤ, အဃိသတးန့ၣ် ပှၤလီၤဒ့လီၤတီၤကဲဒိၣ်န့ၢ်ဒံးပှၤလၢအမၤတၢ်ဆူၣ်နီၤ, အဝဲန့ၣ်အမဲရကၤနီၤ, ယၤနာ်က့ ယဘၣ်ကဲက့ၤပှၤလီၤဒ့လီၤတီၤနီၤ, ဘၣ်လဲၤတီထီၣ် food stamp နီၤ, ဘၣ်မၤဖိအါနီၤ, အန့ၣ်မးန့ၣ် ဘၣ်အိၣ်လၢဟံၣ်နီၤ, အန့ၣ်မးန့ၣ် ကန့ၢ်ဘၣ်တၢ်မၤစၢၤမ့ၢ်နီၤ, နာ်က့မၤတၢ်မ့ၢ်ဆူၣ်အန့ၢ်ဘၣ်ဘၣ်နီၤ, နာ်က့တၢ်ဂ့ၢ်ကီတအိၣ်ဘၣ်နီၤ, ပအီၣ်ဘၣ်အီဘၣ်လံန့ၣ်နီၤ, တလိၣ်လၢအဝဲန့ၣ် ပသူၣ်လီသးကွံဘၣ်မ့ၢ်ဧါနီၤ. Hello. Thank you. May God bless your family too. Please talk more about April 8th solar eclipse နီၤ. I have to look up နီၤ, ယတကွၢ်လီၤဘၣ်ဒံးဘၣ်အဃိန့ၣ် တသ့ၣ်ညါဘၣ်နီၤ. How about Indiana, Indianapolis first buyer နီၤ. ယဆိကမိၣ်နဘၣ်ဆဲးကွၢ်လၢနကစၢ် state ပူၤမ့ၢ်နီၤ, state တဘ့ၣ်တဘ့ၣ်န့ၣ် အ resource နီၤ, စံးတၢ်န့ၣ် တၢ်မၤစၢၤသ့ၣ်တဖၣ်အိၣ်လီၤမ့ၢ်ဧါနီၤ. အဃိသတးန့ၣ်နီၤ ပှၤလၢ Minnesota သ့ၣ်တဖၣ်နီၤ first time home buyer ပှၤလၢအဲၣ်ဒိးပှ့ၤဟံၣ်အဆိကတၢၢ်တဘျီသ့ၣ်တဖၣ်နီၤ go get it နီၤ, go get it နီၤ. 30000 န့ၣ် အ့စ့လီၤ, 30000 ဘျဲၣ်န့ၣ် အစှၤကတၢၢ်န့ၣ် သုကန့ၢ်ဘၣ်ဝဲဒၣ် down payment လၢသုတဘၣ်ဟ့ၣ်ဝဲဒၣ် စ့အအ့ၣ်ဘၣ်နီၤ. အဝဲန့ၣ်နီၤ တၢ်အမဲရကၤဝဲအံၤ နဟံးလိာ်ပှၤစ့လၢနတဟ့ၣ်ဘၣ်စ့အအ့ၣ်န့ၣ် လ့ၤတက့ၤတအိၣ်ဘၣ်နီၤ. အဃ အဃိသတးန့ၣ် နမ့ၢ်တဟ့ၣ်ဘၣ်စ့ဘၣ်န့ၣ် မ့ၢ်တၢ်ဂ့ၤကတၢၢ်လီၤနီၤ. ဟံးသူဆိလၢပှၤစ့အီၤ တလိၣ်ထုးထီၣ်သူဝဲဒၣ်နကစၢ်စ့ဘၣ်. နစ့မ့ၢ်အိၣ်ဒၣ်လၢ 3000 န့ၣ် ပာ်ဃာ်ဝဲဒၣ်လၢ closing cost မ့ၢ်ဝံၤန့ၣ် ပာ်ဃာ်ဝဲဒၣ်လၢနပှ့ၤဟံၣ်မ့ၢ်ဝံၤန့ၣ် တၢ်လၢာ်ဘူၣ်လၢာ်စ့ဒီဒူၣ်ဒံးနီၤ. အဃိသတးန့ၣ် ပာ်ဃာ်ဝဲဒၣ်လၢ emergency နီၤ. ဘၣ်ဃိနစ့မ့ၢ်အိၣ်ဃာ်လၢနစုပူၤန့ၣ် ဂ့ၤဒိၣ်ဒ်လၢနလဲၤဟံးန့ၢ်လၢ bank ဒံး. နမ့ၢ်လဲၤဟံးန့ၢ်လၢ bank န့ၣ် ပှၤကဃ့နၤစ့အ့မ့ၢ်ဧါနီၤ, စ့အ့သ့ၣ်တဖၣ်ဒိၣ်မးနီၤ. အဃိသတးန့ၣ် နစ့မ့ၢ်အိၣ်လၢနစုပူၤန့ၣ် ပာ်ဃာ် လဲၤဟံးဆိဝဲဒၣ်စ့တခါအံၤလၢနတလိၣ်ဟ့ၣ်ဝဲဒၣ်အ့ဘၣ်နီၤ. နဟ့ၣ်က့ၤဒၣ်မိၢ်ပှၢ်လီၤန့ၣ် တလါစဲန့ၣ် တၢ်ဂ့ၢ်ကီတအိၣ်နီတမံၤဘၣ်. ဟ့ၣ်မ့ၢ်တန့ၢ်ဘၣ်န့ၣ် အနံၣ် 10 ပှဲၤန့ၣ် forgive it လီၤနီၤ. အဃိန့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်အဂ့ၤလၢပဒီပုၢ်ဝဲၢ်လၢကညီဖိသ့ၣ်တဖၣ်အဂီၢ်မ့ၢ်နီၤ. အဃိန့ၣ် ဟံးန့ၢ်တၢ်ခွဲးတၢ်ယာ်ဝဲအံၤနီၤ, ယအဲၣ်ဒိးဒုးသ့ၣ်ညါဝဲဒၣ်သုဒ်အံၤနီၤ. အဝဲန့ၣ် ပမ့ၢ်ကဲထီၣ်ဝဲဒၣ် home buyer ဒီး အဝဲန့ၣ်ဂ့ၤလၢပဂီၢ်မ့ၢ်နီၤ. I have three kids and no more baby. ယၤခံဂၤန့ၣ်ဘၣ်လံနီၤ, ဘၣ်မၤတကဲလၢၤဘၣ်နီၤ. ဖိအါန့ၣ်လီၤဘှံးအါလီၤမ့ၢ်နီၤ, အဃိသတးန့ၣ် Okay, ဒီပုၢ်ဝဲၢ်သ့ၣ်တၢ်ဘျုးနီၤ, သုကဟဲ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ YouTube channel ဖီလာ် share ဝဲဒၣ် video ဝဲအံၤနီၤ. တမ့ၢ်လၢယအဲၣ်ဒိးယမံၤဒိၣ်အဃိ ယမၢသု share ဘၣ်, ခီဖျိလၢတၢ်ဝဲအံၤန့ၣ် ကကဲဘျုးဝဲဒၣ် ပပှၤကညီပှၤတဝၢအဃိန့ၣ် ယမၢဝဲဒၣ်လၢသု share လိာ်သးလီၤနီၤ. သုကွၢ်ယၤမ့ၢ်တမုာ်န့ၣ် တလိၣ်ဘၣ်နီၤ, လဲၤမၤန့ၢ်စ့တခါအံၤ သုမ့ၢ်အဲၣ်ဒိးပှ့ၤဟံၣ်န့ၣ် သုကစၢ်စ့လၢသုစူးပာ်န့ၣ် ပာ်ကီၤဃာ်အီၤနီၤ. တၢ်ရ့ဒိၣ်န့ၣ် ယဟ့ၣ်ဝဲဒၣ်သု information နီၤ, တမ့ၢ်ဝဲဒၣ်လၢတၢ်ရ့ဒိၣ်လၢယၤဘၣ်, တၢ်ရ့ဒိၣ်ဝဲဒၣ်လၢတၢ်ဂ့ၢ်တၢ်ကျိၤဝဲအံၤ ဒ်သိးသုကန့ၢ်ဘၣ်နီၤ. သုမ့ၢ်အိၣ်လၢ Minnesota လၢတၢ်လီၢ်ဖဲလဲၣ်ဖဲလဲၣ်တီၤ ဝ့ၢ်ဖဲလဲၣ်ဖဲလဲၣ်ဖျၢၣ်န့ၣ်နီၤ, go get this money နီၤ. သုမ့ၢ်တဟံးဘၣ်န့ၣ် ကလုာ်ဂၤကလဲၤမၤန့ၢ်လီၤနီၤ. ပနုာ်လီၤအိၣ်ဖှိၣ်န့ၣ် ပှၤကညီန့ၣ် ဆိကမိၣ်ပာ်ယၤတဂၤလီၤ အဂၤပာ်တသ့ၣ်ညါဘၣ်နီၤ. နာ်က့ကလုာ်ဂၤဒ်သိးတၢ်ဖးသူသ့ၣ် Hmong သ့ၣ် Spanish သ့ၣ်မ့ၢ်နီၤ. အဃိန့ၣ် ပှၤဂၤသ့ၣ် စ့တခါန့ၣ် စ့ဝဲအံၤန့ၣ် ကအိၣ်ဒၣ်တလိၣ်လီၤ. ပှၤဟဲမ့ၢ်အါဒီး ပှၤဟဲဆိဒီး ပှၤန့ၢ်ဆိလီၤ. ဒီးနဟဲလၢလီၢ်ခံဒီး စ့ဝဲန့ၣ်မ့ၢ်လၢာ်အီၤဒ်န့ၣ် နမၤတဘၣ်စ့ဘၣ် မ့ၢ်ဧါ. အဃိန့ၣ် ဟံးန့ၢ်တၢ်ခွဲးတၢ်ယာ်ဝဲအံၤနီၤ. တၢ်ဘျုးကိးဂၤဒဲးနီၤ, ယွၤဆိၣ်ဂ့ၤသုကိးဒံးနီၢ်ဂၤဒဲး, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, မၤန့ၢ်ဒၣ်ဝဲသုဟံၣ်သုဃီအဃံလၤလၢကီၢ်အမဲရကၤဝဲအံၤနီၤ. အဝဲန့ၣ်မ့ၢ်ဒၣ်တၢ်ဆၢမုၢ်လၢ်လၢ ဒီပုၢ်ဝဲၢ်လၢဒိကနၣ်တၢ်ကိးဒံးနီၢ်ဂၤဒဲးအဂီၢ်နီၤ.